ဂီၤနံၤဟါနၤလၢအဂ့ၤ, ဒီပုၢ်ဝဲၢ်တုၤဒိၣ်မုၢ်ကီၢ်ဒိၣ်ခွါ, တဟါညါအံၤ ယၤဒီပုၢ်ဝဲၢ်ဖိတဂၤ အဲၣ်ဒိး ဒုးသ့ၣ်ညါဘၣ်က့ၤသုလၢဝဲဒၣ်မုၢ်တြီၢ်အတၢ်ကစီၣ် လၢအမ့ၢ်ဝဲဒၣ် ဖဲလါမ့ၤထီၣ်ဝဲဒၣ်အသီ 30 တုၤ 31 သီအနံၤ, ပယီၤသုးလၢအမ့ၢ်ဝဲဒၣ် တပခ ဒီး ခမရ 20 အသုးကလၢၤလၢအအိၣ်ဆီလီၤအသး လၢလူၢ်သီကီၢ်ဆၣ် ဒီးစီၤမုၢ်ပျီကရူၢ်လၢအမ့ၢ်ဝဲဒၣ်ဝးကျံးတူၢ် ဒီးဖးဂီၤလိသုးကလၢၤတဖၣ် ခးလီၤဝဲဒၣ်ကျိဖးဒိၣ် 12 ဖျၢၣ် ဆူစီၤမုၢ်ပျီအတၢ်ဖံးအီၣ်မၤအီၣ်အလီၢ်န့ၣ်လီၤ. အဝဲအံၤန့ၣ် ကဲထီၣ်ဝဲဒၣ်တၢ်ကီတၢ်ခဲ ဒီးပနၢ်ဟူဒီးပသးတမုာ်စ့ၢ်ကီးဘၣ်. ဒီးပအဲၣ်ဒိးစ့ၢ်ကီးလၢ ပဝဲကညီတဝၢလၢ ဟီၣ်ခိၣ်ချၢခဲလၢာ်ခဲဆ့ ပကအိၣ်ဒီးတၢ်ပာ်သူၣ်, ပကပာ်သူၣ်ပာ်သးသကိး လၢတၢ်အိၣ်သးကိၢ်ကိၢ်လၢၤလၢၤ လၢအကဲထီၣ်သးဒီးပပှၤကလုာ်သ့ၣ်တဖၣ်အံၤန့ၣ်တက့ၢ်. ဒီးလဲၤကဒီးဆူမဲာ်ညါအသီတခါန့ၣ် ပသ့ၣ်ညါဘၣ်ဖဲလါမ့ၤ 30 သီ 2021 နံၣ်အနံၤ ဂီၤခီ 7 နၣ်ရံၣ်အမံးနံး 50 အဆၢကတီၢ် ပယီၤသုး အိၣ်ဝဲဒၣ်ဖဲဖးဂီၤလိတဖၣ် ခးလီၤဝဲဒၣ်ကျိဖးဒိၣ် ဒီးလီၤတဲာ်ဝဲဒၣ်ဖဲကမျၢၢ်တၢ်ဖံးအီၣ်မၤအီၣ်အလီၢ် လၢအမ့ၢ်ဝဲဒၣ် ထိၣ်ဒိၣ်ပျီသၢဖျၢၣ်, ဒီးဖဲဂီၤခီ 12 နၣ်ရံၣ် 55 မံးနံးအဆၢကတီၢ် ခးလီၤကဒီးဝဲဒၣ်ဆူ စီၤနွဲၣ်ပျီတဖျၢၣ်, ဒီးဖဲဟါလီၤခီ 7 နၣ်ရံၣ်အမံးနံး 30 အဆၢကတီၢ် ခးလီၤကဒီးဝဲဒၣ်ဆူ စီၤနွဲၣ်ပျီယဲၢ်ဖျၢၣ်န့ၣ်လီၤ. မၤကဒီး ဖဲလါမ့ၤထီၣ် 31 သီ 2021 နံၣ်အနံၤ ဟါခီလီၤ 5 နၣ်ရံၣ်တခီ အဆၢကတီၢ် ကီၢ်ပယီၤသုးအိၣ်ဝဲဒၣ်လၢဝးကျံးတူၢ်တဖၣ် ခးလီၤကဒီးဝဲဒၣ် ကျိဖးဒိၣ်ဆူ နါကိၣ်ဒ့တဖျၢၣ်, ထံလ့ၣ်ဃာ်ခံတဖျၢၣ်, ဒီးချံပူၤခံတဖျၢၣ်န့ၣ်လီၤ. တၢ်ကီတၢ်ခဲလီၤ. ပထံၣ်ဘၣ်လၢ ပယီၤသုးမုၢ်ဒိၣ်သ့ၣ်တဖၣ်အံၤန့ၣ် ပှၤမ့ၢ်တဲအီၤလၢ အဝဲဒၣ် လူမျိုးသတ်ဖြတ်, လူမျိုးတုံးသတ်ဖြတ်မှု န့ၣ် အဝဲသ့ၣ်တနာ်ဝဲဒၣ်ဘၣ်. အဝဲသ့ၣ်တဖၣ်န့ၣ် သမၢဝဲဒၣ်, ပက့ၤကွၢ်ကဒါက့ၤဖဲ 2019 လါ December အပူၤန့ၣ်နီၤ အဝဲသ့ၣ်တဖၣ်န့ၣ် လဲၤထီၣ်ဝဲဒၣ် ICJ အဝဲအဆၢကတီၢ်န့ၣ်နီၤ အဝဲဒၣ်အမိၢ်လၢအမ့ၢ်ဝဲဒၣ် ဒေါ်အောင်ဆန်းစုကြည် န့ၣ် အိၣ်ဃူအီၤ, အဝဲန့ၣ် ပသ့ၣ်ညါဘၣ်လီၤ. တၢ်လၢပှၤသးပှၢ်တဲဝဲဒၣ် ဆီလံာ်ပူၤဒီးဆီခံပူၤန့ၣ် တဆူဃီလီၤနီၤ. အဃိန့ၣ် တၢ်လၢပယီၤန့ၣ် ပတဘၣ်နာ်အီၤဘၣ်နီၤ. အဃိန့ၣ်န့ၣ် ဒ်လဲၣ်ဂ့ၤလီၤနီၤ. အခဲခဲအံၤန့ၣ် ပယီၤအသုးမုၢ်ဒိၣ်လၢ ဒေါ်အောင်ဆန်းစုကြည် အိၣ်ဃူအီၤတဖုအံၤန့ၣ် အခဲခဲအံၤန့ၣ် ခးတၢ်လံ. အဃိန့ၣ် မ့ၢ်ပှၤဟီၣ်ခိၣ်ဖိသ့ၣ်တဖၣ်အံၤန့ၣ် မ့ၢ်ပှၤဟီၣ်ခိၣ်ဖိလၢဟီၣ်ခိၣ်ဒီဖျၢၣ်မ့ၢ် အတထံၣ်ဝဲဘၣ်ဧါ. အဃိန့ၣ်န့ၣ် ယအဲၣ်ဒိးလၢပှၤကပာ်သူၣ်ပာ်သးန့ၣ်လီၤ. ဒီးမၤကဒီးတခါန့ၣ် ပယီၤသုးအတၢ်ခးဝဲဒၣ်ကျိဖးဒိၣ်ဒ်အံၤန့ၣ် ပသံကွၢ်စ့ၢ်ကီးဝဲဒၣ်လၢပှၤလီၢ်ကဝီၤဖိတဂၤလၢအမ့ၢ်ဝဲဒၣ် စီၤဘံအဲၣ်နၣ် အဝဲစံးဝဲဒၣ် ပယီၤသုးခးလီၤဝဲဒၣ်ကျိဖးဒိၣ်ဆူတၢ်ဖံးအီၣ်မၤအီၣ်အလီၢ်ကိးနံၤဒဲး ဃၣ်ဃၣ်ဒ်အံၤအသိးအဃိန့ၣ် ပလဲၤက့ၤဖံးအီၣ်မၤအီၣ်တဘူၣ်လၢၤဘၣ်. အမဲာ်ညါကဲထီၣ်ဝဲဒၣ်တၢ်ပျံၤတၢ်ဖုးလၢပဂီၢ်ဒိၣ်ဒိၣ်မုၢ်မုၢ် တနံၤဘၣ်တနံၤန့ၣ်လီၤ. ဒီးလီၤတံၢ်လီၤဆဲးလီၤ. ဒီပုၢ်ဝဲၢ်လၢအမံၤမ့ၢ်ဒၣ် စီၤဘံအဲၣ်နၣ် အဝဲအံၤ လီၤတံၢ်လီၤဆဲးလီၤ. ဝဲပနၢ်ဟူဃီၤကၠိလၢ ထံဂၤကီၢ်ဂၤလၢကလံၤကျါဒၣ်လဲာ်န့ၣ် ယထံၣ်မှံက့ၤဝဲဒၣ်လၢ အဝဲဒၣ် ယအိၣ်လၢယဒူယသဝီ ပယီၤဟဲခးတၢ် ဒီးပဘၣ်ဃ့ၢ် အဝဲအံၤမ့ၢ်တၢ်လီၤပျံၤလီၤဖုးလီၤ. မ့ၢ်ဒၣ်တၢ်တမံၤဃီလီၤ. တမ့ၢ်တၢ်လၢအလီၤဆီဘၣ်. မ့ၢ်ဒၣ်တၢ်တမံၤဃီလီၤ. ဘၣ်ဆၣ်သနာ်က့န့ၣ် ပမၤတဘၣ်ဘၣ် လၢတၢ်အိၣ်သးတခါအဖီခိၣ် ဒီးပဘၣ်နၢ်ပၢၢ်အီၤလၢအမ့ၢ်ဝဲဒၣ် ဒ့ၣ်ကသံန့ၣ် အဝဲဒၣ်ဒ့ၣ်တတဲာ်အခီၣ်, ညၣ်ကသံန့ၣ် ညၣ်တတဲာ်အမဲာ်, ခ့ကသံန့ၣ် ခ့အ့ၣ်တဲာ်သးလီၤ. ဒ်န့ၣ်အသိးလီၤ. ပယီၤသုးမုၢ်ဒိၣ်တဖုန့ၣ် ကလီၤမၢ် ကလီၤမၢ်န့ၣ် ဘူးထီၣ်လံ. အဃိန့ၣ်န့ၣ် အဝဲသ့ၣ်တဖၣ်ကလီၤမၢ်ဆၢကတီၢ်န့ၣ်န့ၣ် ပျံၤတၢ်ဖုးတၢ် ဟးခးနါစ့ၣ် ဟးခးနါစိကျိ ထံၣ်တၢ်လၢန့ၣ်ခးလၢန့ၣ် ထံၣ်တၢ်လၢန့ၣ်ခးလၢအံၤနီၤ. အဝဲယသ့ၣ်နီၣ်က့ၤတဘျီ ဖဲလၢယလဲၤလ့အီၤဒ့ၣ် ဒီးယယီၤဖး လၢမ့ၢ်ဝဲဒၣ်ယနီၢ်အဝၤန့ၣ် ဒီးတၢ်ဂဲၤပှၤ တၢ်ဂဲၤပှၤန့ၣ်ဒီးလၢဝါကျုခိၣ်န့ၣ် တၢ်ဟိးဝဲဒၣ်ဒ်သိးဒီးကဆီနီၤ, ကဆီသီၣ်ဝးဝးဝး, ပလ့ဃီၤဝဲဒၣ် သိတီၤထိတၢ်မံန့ၣ်, ပလ့ဃီၤဝဲဒၣ် spotlight သိတီၤထိတၢ်မံန့ၣ် ပထံၣ်တၢ်နီတမံၤဘၣ်. ဒီးပခိၣ်သးဃံန့ၣ် ဟဲကဖီထီၣ်နဲဆီသုးတဖျၢၣ်လီၤန့ၣ် ယယီၤဖးန့ၣ် အဝဲမၤယဲလဲၣ်နီၤ, အဝဲကိးပာ်သူဒီးဝဲဒၣ်လၢကလုၢ်ဖးဒိၣ်လီၤ ခးဝ့ၤဝီၤပာ်သံကီးပဲပျိဝဲန့ၣ်န့ၣ် တထံၣ်တၢ်နီတမံၤ လဲၤထံၣ်ဧါ. အဃိန့ၣ် ပယီၤသုးအီၤန့ၣ် အတၢ်အိၣ်မူဂ့ၤန့ၣ် အတၢ်မၤသးဒ်လီၤ. ပျံၤတၢ်ဖုးတၢ်လီၤန့ၣ် ဟးဝဲတဘူၣ်ဘၣ်. မ့ၢ်တဲတၢ်ကတိၤလၢ မ့ၢ်တဲတၢ်ကတိၤလၢအလၢာ်န့ၣ် တၢ်မိၣ်အ့ၣ်ဆါအသးန့ၣ် အ့ၣ်ဆါဝဲမးတဘူၣ်ဘၣ်နီၤ. မ့မ့ၢ်လၢကတ့ၢ်အီၤဖီအီၣ်ကဖီအီၣ်မ့ၤဖီအီၣ်ထံလၢမုၢ်လၢ်လၢာ်တဂ့ၤနီၤ. အဃိန့ၣ်န့ၣ် အတၢ်ဆၢကတီၢ်ဘူးဒီးလံ အမုၢ်ကလီၤနုာ်လီၤ. အဃိန့ၣ် ကမၤဒၣ်ဝဲ နဟါ ကမၤဒၣ်ဝဲ ပဒီပုၢ်ဝဲၢ်လၢအိၣ်လၢကီၢ်ချၢအိၣ်ဒီဒူၣ်, အိၣ်လၢထံလီၢ်ကီၢ်ပူၤဒီဒူၣ်, အိၣ်လၢထံဆၢကီၢ်ဆၢဒီဒူၣ်, အိၣ်လၢ Malaysia, Singapore, Indonesia ဟီၣ်ခိၣ်ဒီဖျၢၣ်လီၤမး ပတတဲလၢၤဘၣ်. အဃိန့ၣ်န့ၣ် ဘၣ်ကိၢ်ဘၣ်ဂီၤနီတမံၤတဂ့ၤ. နာ်က့လၢတၢ်အိၣ်သးတခါဖီခိၣ် ဒီးတၢ်ကဲထီၣ်သးကိၢ်ကိၢ်လၢၤလၢၤလီၤ. ပဒုးသ့ၣ်ညါလီၤပသးလၢဒီပုၢ်ဝဲၢ်လၢကလံၤကျါဒ်န့ၣ်လီၤ. ဒီးအတဲဒီးဝဲဒ်လဲၣ်, ဒ်ပသ့ၣ်ညါဘၣ်အသိး ဖဲလၢလူၢ်သီကီၢ်ဆၣ်အပူၤ ပယီၤသုးကလၢၤလၢအအိၣ်ဆီလီၤဝဲဒၣ်အသးဘူးဒီးကမျၢၢ်တၢ်ဖံးအီၣ်မၤအီၣ်အလီၢ်တဖၣ် ခးလီၤဝဲဒၣ်ကျိဖးဒိၣ်ကိးမုၢ်နံၤဒဲးဃၣ်ဃၣ်ဆူကမျၢၢ်တၢ်ဖံးအီၣ်မၤအီၣ်အလီၢ်အကျဲတဖၣ်အဃိ ကဲထီၣ်ဝဲဒၣ်တၢ်ကီတၢ်ခဲအကလုာ်ကလုာ် ဒ်အမ့ၢ်ဝဲဒၣ် ဆၢကတီၢ်ခဲအံၤ မ့ၢ်ဝဲဒၣ်တၢ်ကဘၣ်နုာ်လီၤဝဲဒၣ်ဆူတၢ်ထူစံာ် ကျီနီၣ်အဆၢကတီၢ်အဃိ ကဲထီၣ်ဝဲဒၣ်တၢ်ကီတၢ်ခဲတၢ်ပျံၤတၢ်ဖုး လၢကလဲၤက့ၤဖံးမၤ လၢကလဲၤက့ၤဖံးမၤဘၣ် လၢတၢ်သဘျ့အပူၤန့ၣ်လီၤ. အဝဲန့ၣ်လီၤတံၢ်လီၤဆဲးလီၤ. တဘျီတခီၣ်န့ၣ် ပအိၣ်လၢ ပဒူပသဝီ လၢ 96, 97 ဆၢကတီၢ် ဟ့ၣ်နီၢ်ကစၢ်ဒၣ်ယဲ ဖဲနၤယဖိသၣ်လီၤ. ပနၢ်ဟူဘၣ်လၢ ပယီၤကဟဲလီၤ. ပဝဲပိာ်ခွါသ့ၣ်တဖၣ် ပှၤဃ့ၢ်လံစီ လၢဟံၣ်ပူၤဃီပူၤအိၣ်ဒီးပိာ်မုၣ်သ့ၣ်တဖၣ်, အိၣ်ဒီးဖံသးပှၢ်သ့ၣ်တဖၣ်, ဒီးပယီၤမ့ၢ်ဟဲန့ၣ် သံကွၢ်ဝဲပှၤပိာ်ခွါ ဒီးလဲၤဖဲလဲၣ်, ပှၤတဲအီၤလၢပှၤပိာ်ခွါလဲၤဖဲးသ့ၣ်ဖဲးခုးလီၤ. ဒီးပထံၣ်ဘၣ်လၢ ပှၤဒူပှၤဃိၤသ့ၣ်တဖၣ်န့ၣ် မ့ၢ်ဒၣ်မိၢ်, မ့ၢ်ဒၣ်ဖံသးပှၢ်, မ့ၢ်ဒၣ်ပိာ်မုၣ်ပိာ်မုၣ်သ့ၣ်တဖၣ်လီၤ. အဝဲသ့ၣ်တဖၣ်န့ၣ် ဘၣ်ကွၢ်ဆၢၣ်မဲာ်ဝဲဒၣ်ဒီး တၢ်ကီတၢ်ခဲ, ဘၣ်ကွၢ်ဆၢၣ်မဲာ်ဝဲဒၣ်ဒီးဒုၣ်ဒါအတၢ်မၤပျံၤမၤဖုး, ဒုၣ်ဒါအတၢ်ခးကျိခးဝးသ့ၣ်တဖၣ်, ဒီးပဆိကမိၣ်သးလၢကမ့ၢ်ဒၣ်တၢ်အကတၢၢ်ဖဲန့ၣ်လီၤ. ဘၣ်ဆၣ်တမ့ၢ်တၢ်အကတၢၢ်ဘၣ်. ခဲခဲပနၢ်ဟူဘၣ်ကဒီးလၢပယီၤသ့ၣ်တဖၣ်, ပယီၤသုးသ့ၣ်တဖၣ် ခးလီၤကျိ ခးလီၤဝး မၤပျံၤမၤဖုးကမျၢၢ်လၢဒူပူၤသဝီပူၤ, မၤသံဝဲဒၣ် ခူဖိဝ့ၢ်ဖိ, ပှၤလၢအိၣ်လၢခူဖိဝ့ၢ်ပူၤသ့ၣ်တဖၣ် ဆှုၣ်မဲာ်ကဲၤမဲာ် အဝဲသ့ၣ်တဖၣ်ဆါလီၤကွံာ်ဝဲဒၣ်အသူၣ်အသးအသူၣ်အပှ့ၤ, ဒီးလဲၤဝဲဒၣ် ဆါဝဲဒၣ်ဆူတရူးကီၢ်, ဆူကီၢ်ယူၢ်တရၣ်, အဝဲတၢ်သ့ၣ်တဖၣ်အံၤန့ၣ် မ့ၢ်ဝဲဒၣ်တၢ်လၢအလီၤသးဆါ လီၤသးဘၣ်အၢဒိၣ်မးလီၤ. လၢဟီၣ်ခိၣ်ဘီမုၢ်သ့ၣ်တဖၣ်အမဲာ်ညါ, လၢတၢ်န့ၣ်အဃိဒီး ပဘၣ်ပာ်သူၣ်ပာ်သး, ပသုတကဲထီၣ်ဝဲဒၣ် အဝဲဒၣ်ပယီၤနီၣ်လဲၤပျိတဂ့ၤအဂီၢ်ဒီး ပကဘၣ်ပာ်သူၣ်ပာ်သးန့ၣ်လီၤ. ဒီပုၢ်ဝဲၢ်လၢတၢ်အဲၣ်အီၤခဲလၢာ်သ့ၣ်သုဧၢ, လၢမုၢ်တဟါညါအံၤ ပတၢ်ကစီၣ် ဒ်အမ့ၢ်ဝဲဒၣ်မုၢ်တြီၢ်တၢ်ကစီၣ်ဒီး ကမ့ၢ်ဒၣ်ထဲအံၤလီၤ. မ်ကစၢ်ယွၤကဆိၣ်ဂ့ၤဘၣ်သု, ဒီးကွၢ်ကသု, ဒီးပူၤဖျဲးကယဲၢ်မ့ၢ်တၢ်ဆူးအၢဆါသီ ဒ်အမ့ၢ် COVID-19 အတၢ်ဆူးတၢ်ဆါသ့ၣ်တဖၣ်အံၤန့ၣ်တက့ၢ်. ယွၤဆိၣ်ဂ့ၤသုကိးဂၤန့ၣ်တက့ၢ်. Bye bye.